ပတံၤစူၤကါ အဟီၣ်ခိၣ်လီၢ် အစဲးလီၢ် ဟီၣ်ခိၣ်လီၢ် သဲးလီၢ် ယကးဝဲဒၣ်တခိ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 ၣ်လီၤ. ဆီန့ၣ်ပှၤပျၢ်လၢတၢ်ချၢတဘူၣ်ဘၣ်, ဆီဟးဃ့ၢ်တၢ်ချၢကယၢ်, ဆီ အဝဲလၢတံၤစူၤကါ တံၤစူၤကါသူအီၤ ဝံၤထဲတံၤစူၤကါသူအီၤလီၤ. လဲၤကွၢ်လၢဟီၣ်ခိၣ်လီၢ်အံၤ, အဝဲန့ၣ် ကပာ်လီၤတဲာ်ကညးဖိတၢ်န့ၢ်သါ ဟီၣ်ခိၣ်လီၢ် ဘဲဆံး တၢ်အိၣ်မ့မ့ၢ်တၢ်ဒိးတၢ်လၢ် တယူၢ်တယီၣ် အိၣ်လၢပထံပကီၢ်ဂၤ တၢ်သူၣ်တၢ်ဖျး အိၣ်ဒၣ်ကရၢဒီး မ့မ့ၢ်ထံကလၤတအိၣ်နီတခီဝဲဘၣ်ကမျၢၢ် ရှါရှံ လဲၤပလဲၤကွၢ်ကီးနီၢ်ဘီၣ် နီၢ်ဘီၣ် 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 နအီၣ်ဟီၣ်တၢၢ် အီၣ်လၢကၠီ လၢကၠီ လၢနီၢ်ဘီၣ် နီၢ်ဘီၣ်အံၤ ပထံၣ်ဘၣ်လၢယိၤကီၢ်လီၤ ကလီၤဝါကီၢ်တအိၣ်ဘၣ် ဒီဒူၣ်အံၤခီခါ မၤလီၢ်န့ၢ်ဝဲ အချံလၢယိၤကီၢ်မး လၢယိၤကီၢ်ဒီး ဟဲဘှၢမဲလီၤဝဲ တခိၣ်ခိၣ်ဆံးဘၣ် လၢနီၢ်ဝီကျိ ဝဲနီၢ်ဝီကျိ ဖျီ တၢ်သူၣ်တၢ်သး ထီၣ် ခိၣ်လီၢ်တအံၣ်တအီၣ်တဘၣ်လၢန့ၣ် အဆီကရၢ ဆီကရၢ ထိၣ်ဒ့ကရၢ ထီၣ်ကရၢ ပှၤကညီတၢ်အီၣ်လဲၤလဲၤ ဝံမူစတံကါယီၢ် မၤလၢယီၢ်လီၤ, ဝံထိၣ်ယီၢ် ဆီယီၢ် ပဒဲယီၢ် ထီၣ်ယီၢ် ဖဲလဲၣ်ဖးယီၢ်, ဖးယီၢ်, ပှၤဖုလၢဖိကိးလၢလါတံကိၢ်မး လါတံကိၢ်အယီၢ်ဝဲဒၣ် မူစတံကါ နဖီၣ်နီၤ မူစတံကါ နဆါလၢ အဝဲယတဲတဘၣ်ဝဲန့ၣ် အဝဲကစၢ်ဘၣ်တဲလီၤ. ဟဲကတိၤလၢကီးဒၣ်ဒီး ကၠီဒိမးကၠီဆဲးလဲၣ်, လဲၣ် ဒိ ကံၣ်လီၤယၤ နကိးယၤမဲာ်ခိၣ်လၢအုၣ်ဝဲဒီး ယိန့ၣ် အိၣ်ဒံးသၢဘ့ၣ်တကံၢ်လီၤ. နၢမူမးမး, တခါအံၤ ဒုးကၠီတၢ်ဖိလၢကနၣ်မ့ၢ်ဒီးခိၣ်ခါအံၤ, ဒုးကၠီန့ၣ် ခီခါသ့ၣ်နၤ, ယပျၢ်ဆီမး, ယကရၢဂၤဆီ, အဝဲမဲာ်ထံကလၤလၢယကဘှီကဒါက့ၤတၢ်ဘှံတၢ်လီၢ်, တၢ်ဖျၢၣ်မနုၤလဲၣ်တဝဲ, တၢ်လီၢ်ဖျၢၣ်မနုၤလဲၣ်, ဖံလဲၣ်ကီးလဲၣ် ဖံလဲၣ်ကီးလဲၣ်, ဘၣ်ရ စတီၣ် ပှဲၤပှဲၤလီၤ နအဲၣ်ဒိးမလဲၣ်အိၣ်ခဲလၢာ်လီၤ, ဒီပုၢ်ဒီဝဲၢ် အိၣ်လၢတၢ်လီၢ်အဂၤန့ၣ် မ့ၢ်ဘၣ်သးတၢ်ဖိတၢ်လံၤ ဟဲငါဖဲသ့လီၤအံၤ, ငါသ့ ငါသ့ခဲလၢာ်လီၤ, အဝဲဒ်ဒီး ဟံၣ်ပူၤကိးလီၤန့ၣ် မ့ၢ်ပျိ ခုၣ်လီၤဟံၣ်ပူၤမး, ဝဲန့ၣ်ပဲဘီဘျဲၣ် အဝဲဖးပၢ်လၢဆီၣ်လီၤထံပူၤ, တၢ်ဖျၢၣ်တၢ်ဆီၣ်လီၤထံပူၤ, လၢန့ၣ် တၢ်ဆီၣ်လီၤထံအပူၤလၢထံကတူၢ်ကတၢ်, လၢထံတဟးထီၣ်ဒံးဘၣ်န့ၣ် ပှၤဆိၣ်ဖျီ ဝံၤခီန့ၣ် ပတံၤစူၤကါဟံၣ်မး ဝံၤဘၣ်ဃးလၢပှၤလၢအဲၣ်ဒိး ဟံၣ်ကပူၤကပၤမ့ၢ်အိၣ်ဒီးသ့ၣ်လၢအနီၢ်အဘျါဒိၣ်န့ၣ် ဟဲငါဝဲသ့လီၤ စဲးကိာ်သ့ၣ်, ငါစဲးသ့ ငါဒီးကစၢ်သ့, ငါဒီးကစၢ်သ့, သ့ခဲလၢာ်တူၢ်လိာ်ခဲလၢာ်လီၤ. ဂဲၤသ့ၣ်, ဖိလီၤသ့ၣ်, နပှၢ်တဂၤ, နဆၢကၠိမ့ၢ်နကၢ်မနုၤကသ့ဆၢဝဲယီၤ, နကၢ်မနုၤကသ့ဆၢဝဲ, ဃုဝဲ, တဟါတတုၤ, သ့ၣ်အသီ, ပှၤအံၤ ပှၤလၢအဲၣ်ဒိးဘိဧါ မူစကၤဘိဧါ ဆီၣ်တံၢ်တုၤဧါ, ဟဲငါဖဲန့ၣ်ခဲလၢာ်လီၤ. တဘျီန့ၣ် 25 ဘးလီၤ အဝဲန့ၣ် ဆှီက့န့ၣ်မး, မုၢ်ကနီၤဟဲမ့ၢ်ဟဲဃဲငါတလိၣ်အပှ့ၤဘၣ်ဒိဝဲ, အဝဲ ပှၤကညီကိးလၢစဲးဘံစဲးဘံဝံၤ, မုၢ်ကနီၤမ့ၢ်ဟဲငါတလိၣ်အပှ့ၤဘၣ်ဝံၤ ဟ့ၣ်ကလီလီၤ, ဒၢးဘၣ်ကလီလီၤ. လူ ကျဲဃုာ်ကျဲအိၣ်လၢတၢ်ဖီလာ်န့ၣ်, အဝဲန့ၣ်ထဲစ့မံၤဒ့လီၤ. အဝဲပဟးလိာ်ကွဲလၢဟီၣ်ခိၣ်လီၢ်, အၢ မး အၢ မး, ပဲတဖီဟီန့ၣ် ထံမ့ၢ်ထီၣ်ဒီးပဲတဝဲဒၣ်, အဝဲ နမ့ၢ်ဘၣ်ပှ့ၤဒုး ကဘၣ် 25 ဘးဘၣ်ဒီးတၢ်ဟီၣ်ခိၣ်လီၢ်ဝဲ, တုၤဒၣ်လီၤန့ၣ်လၢအဆၢ, အဝဲ ဘၣ်လဲၤကွၢ်မ့ၢ်ဟဲဝဲ blueberry blueberry ဝဲ, တၢ်ကိၢ်လီၤကကဝဲန့ၣ် ထဲက့လီၤ, အဝဲတၢ်လီၢ်အိၣ်ထဲက့လီၤ, ထဲက့လီၤတၢ်ဟ့ၣ် ကံခိၣ်ဒီး အဝဲန့ၣ်ကံခိၣ်ဒီးန့ၣ် မ့ၢ်ကၢ်တဘျီထဲက့လီၤ, မၤဆံး ဆါန့ၢ်ခဲလၢာ်လီၤ, တၢ်လီၢ်ဝဲန့ၣ် ပကလဲၤကဒီးလၢတၢ်ဘီၣ်ထံလီၤ တၢ်ဘီၣ်ထံလီၤ, ဒ်သိးတၢ်ကိၢ်ခါလါသ့ၣ်န့ၣ် ကလၤဝါဟဲမး, ဟဲဘီၣ်ထံဖဲ, ဒီးဟဲငါဖဲအံၤ လံာ်ယီၢ်လၢအိၣ်လၢ Observatory လိၤန့ၣ်, ငါဒၢးလဲၤလီၤဆူ, မုၢ်ထီၣ်လဲၤလီၤဆူ မုၢ်နုာ်သ့လီၤ, ကဲဆိထံ, ကဲဆိထံ, တၢ်ဘီၣ်ထံလီၤထံပူၤလံ, ဒီးယဒၢဘၣ်ထံပှဲၤပှဲၤယါန့ၣ်မး, တၢ်ဘီၣ်ထံလီၢ်ခီဖျိလၢ အဝဲတၢ်တကိၢ်တဂ့ၤဘၣ်အဃိန့ၣ် ဘၣ်မၤဘၢတံၢ်မး, အဝဲ မူခိၣ်ဖီလီၤတယဲၢ်ဒံးအဃိန့ၣ် တၢ်တကိၢ်ဂ့ၤအဃိန့ၣ် ပတပိာ်ဒီးန့ၣ်, လၢမိၢ်ဟဲမိၢ်ဟဲ, လၢန့ၣ် ကူလီၤဝါမုၢ်ဂၤန့ၣ် လၢတၢ်ချၢန့ၣ် ဟးတွံၢ်ဒီးအကွံရၤတဒု ဟးတွံၢ်ဒီးထွံၣ်တဒုမး ဆွံဆွံ နပှၤကိးန့ၣ် ပလဲၤဒံသၣ်ဝဲပှၤကညီဒံသၣ်, စဲးစဲး, လၢန့ၣ် ဒီပုၢ်ဝဲၢ်သ့ၣ်ထံၣ်ဂီၤ, ယၤမးန့ၣ် မ့ၢ်ယထံၣ်ဘၣ်ဃီ, အိၣ်လၢနညါဘၣ်, ထၢဘိန့ၣ်, အိၣ်လၢဒံသၣ်ဘျဲၣ် အဝဲန့ၣ်ကဲဝဲလါ လါအထူၣ်မးလါ, လါအထူၣ်ဝဲန့ၣ် အအိၣ်ဝဲလၢကလၤဝါကီၢ်လီၤ လၢပကီၢ်ဒုတအိၣ်ဘၣ်, အိၣ်ဝဲဒၣ်ဆံၣ်ဆၢဆံၣ်ဆၢ, ပှၤကညီကိးလၢလါထူၣ် ထံလူၤသၣ်လၢ ထံလူၤသၣ်, ဘၣ်ဟဲနုာ်ကျဲလံတဲဝဲဒၣ်, အဝဲန့ၣ် ပှၤကညီထံလူၤသၣ် ကလၤဝါထံလူၤသၣ်တအိၣ်ဘၣ်, တၢ်တခါဝဲန့ၣ်ကဲဝဲမနုၤခါလဲၣ်, စပံး စပံး, ပမ့ၢ်စပံးအသၣ်မး, ပမ့ၢ်စပံးမုၢ်မး ပဝဲဒၣ်န့ၣ် ပမ့ၢ်အသၣ်တဲဝဲဒၣ်, တၢ်ကတိၤဒိတဲဝဲဒ်န့ၣ်, ထံလူၤသၣ်, ထံလူၤသၣ်ကလီဒါ ဝဲဒီးဘၣ်မနုၤလဲၣ်, လၢၢ်ကထီၣ်ဖီ, လၢၢ်ကထီၣ်ဖီ, အန့ၣ်မတၤသးဝံၣ်လဲၣ်, ဆၣ်ဂ့ၤဒိထံဒ့ဝဲထံလူၢ်သးကလီၤဒၣ်, ဒီးလုၢ်ကထီၣ်ဖီန့ၣ်, အဝဲလၢပစိၤအံၤတုၤလံဧါ, အိၣ်ဒီးလါဆါ လါဆါ, လါဆါဝ့ၢ်ပှၤကညီလါဆါမ့ၢ်, ကလီၤဝါလါဆါလဲၣ်, ကလီၤဝါလါဆါ, ဝံၤထဲမိၢ်ဟဲသံလီၤမး, ပယီၤဖိကိးလၢမိၢ်ဟဲသံန့ၣ်, ပှၤလၢ ဘၣ်သးအီၣ်န့ၣ် ဟဲပှ့ၤအီၤသ့မး, ဒီပုၢ်ဒီဝဲၢ်ဟဲပှ့ၤအီၤသ့, မၤစၢၤ, တကီခါသးအဲၣ်ဒိး တကီခါသးပှၤကၠီညၣ်ဝဲဂ့ၤတၢ်ဆါအမျိုး 25 မျိုး, ဟဲပှ့ၤအီၤသ့, ဟ့ၣ်ဂံၢ်ဟ့ၣ်ဘါသကိး, ဘၣ်အါပ့သကိးလိာ်သး, တိစၢၤမၤစၢၤသး တဲတဝဲ, ထဲမိၢ်ဟဲလီၤ, ထဲမိၢ်ဟဲသံလီၤဝဲ, တၢ်တပှၢ်ဒံးဘၣ်န့ၣ်, အနီၢ်ကဲကဲ, ပညီ ပိာ်မုၣ်လၢအနီၢ်ဆဲးဒီးလိၣ်အဝၤကရၢမး, ဒိၣ်ဒီးသီသီလိၣ်အဝၤကရၢမး, မ့ၢ်ဟဲပဒဲနုာ်မတၤအံၤ, မ့ၢ်ဟဲပဒဲနုာ်, မ့ၢ်ဟဲယုၢ်အ့ၣ်ဒီး, ဂီၤဖဲနုာ်အိၣ် ပဒဲနုာ်အိၣ်, အဝဲန့ၣ်ပှၤကညီတၢ်ကဲကဲလီၤဝံၤ တမ့ၢ်ကလီၤဝါတၢ်လီၤ, ဟဲလၢခုးကျါလီၤ, ဟဲလၢခုးကျါတၢ်လီၤ, မိၢ်ဟဲညါက့ၤဟဲလၢခုးကျါတၢ်လီၤ, မ့ၢ်ဟဲ, ပှၤကညီ, ပလဲၤမ့ၢ်ဟဲသူ, မ့ၢ်ဟဲသူအံၤ, ပှၤကညီသူၣ်ဝဲလၢခုးကျါဒုး သူၣ်ဝဲခံမံၤ မ့ၢ်ဟဲယုၢ်အ့ၣ်တမံၤ မ့ၢ်ဟဲပဒဲနုာ်တမံၤ, မ့ၢ်ဟဲသူတမံၤ သူၣ်ဝဲခံမံၤ အဝဲန့ၣ်ပသူၣ်ခံမံၤ, ပှၤကညီ, တၢ်ကအိၣ်အပှ့ၤခိၣ်ပကယၤလဲၣ် ကအိၣ် 100 ဂၤ, ကအိၣ် 200 300, ခွါန့ၣ်မးဒီး, ကမဒုထံလူအါ, ကမဒုကီၢ်ခါအရူဒီးတၢ်ကရၢဝဲအံၤ, မ့ၢ်တလီနဒိဝံၤလၢ, မ့ၢ်တလီ, အဝဲပှၤကညီမ့ၢ်တလီစဲးစဲး အဝဲလၢဟဲလၢခုးကျါလီၤန့ၣ်, တၢ်ခါအံၤမး, တၢ်ခါ, ဖီဒ်န့ၣ် တၢ်ခါလၢပှၤအီၣ်န့ၣ်မး, နမူ နမူ နမူ, နမူမး, ပကလဲၤကွၢ်ကီၢ်ဝဲဒၣ်ထံပူၤဒီးထံပူၤ, ပဟဲအိၣ်လၢကလီၤဝါကီၢ်ပထံပူၤတအိၣ်ဘၣ်, အိၣ်ဒီးပတံၤဆူကါတဂၤလၢထံပူၤ, အဝဲ, တၢ်တခါဝဲ, ယပာ်လၢတၢ်သ့မီထိၣ်ဝဲဒၣ်, တၢ်သ့မီထိၣ်, လၢထံပူၤ, ထံလီၤသးလံ ထံအိၣ်လၢ, အိၣ်ဒံးကကြၢး, အဝဲထံပူၤန့ၣ်ဆူၣ်ဒၣ်သ့, နာ်က့ပတအီၣ်ဘၣ်အိၣ်ဒီးပဆူၣ်ဒၣ်, ပသ့တၢ်ဒ်န့ၣ်မး, လူတၢ်ဖိထံသ့, လၢန့ၣ်ဆီသၢဘ့ၣ်န့ၣ်န့ၣ်, ထဲမုၢ်ကနီၤဖိသၣ်ကီၢ် ယဆိကမိၣ်ယကရၢန့ၣ် ယကတၢၢ်က့ၤလၢကျဲဘၣ်စံးဆၢဘၣ်ယၤကီ ယကျီနီၢ်ကျီမံၤ, ဒီးတၢ်န့ၣ်တၢ်ဘံလီၤမး, လၢန့ၣ်ကီန့ၣ် လၢဒၣ်ညီလ့ၤလိာ်ကျဲ ဖုပှၢ်ယံၤလ့ၤလိာ်ကျဲကးကီးလၢဝဲလၢ, တမ့ၢ်အတၢ်ဘၣ်န့ၣ် ကီၢ်ပူၤက့ၤတမၤ ဘိးဘၣ်ဘၣ်သွါ, ကလဲၤပျီကျီပျီယတၢ်ကုၢ်, မၤဘၣ်အသွဲပှၤငါမးဘၣ်ငါမး, တမ့ၢ်အသွဲအတၢ်ဘၣ်နမၤဘၣ်, တမ့ၢ်ပဒိၣ်တၢ်ဘၣ်န့ၣ် ပဒိၣ်တမၤကဘၣ် တမၤကဆှီ, မၤကဲကဲ, အဲၣ်ပၢ်သးနအီၣ်ကယၤဆၢက့ၤဝဲ အဲၣ်ပၢ်ပှၤကညီအဲၣ်ပၢ်မး, ပှၤကညီအဲၣ်ပၢ်အဝဲ တမ့ၢ်အိၣ်လၢကလီၤဝါကီၢ်ဘၣ်, အဟဲလၢပှၤကညီကီၢ်လီၤ, ပှၤကညီကီၢ်ဝဲဒၣ်လၢဖီသၣ်န့ၣ်, ဖီသၣ်, ပှၤကညီဖီသၣ် အဝဲဖီ, ဖီတၢ်သူၣ်ဖးဒီးအိၣ်တပာ်ဒိၣ် နသ့ၣ်ခါဝဲမ့ၢ်ဒိၣ်ဒီးန့ၣ်, နဘၣ်ကိးဝဲ ခံခိၣ်, ခံခိၣ်န့ၣ် နဘၣ်ပာ်က့ၤတခိၣ် ခံခိၣ်တခိၣ် ခံခိၣ်တခိၣ်န့ၣ်မး လၢပလဲၤသူၣ်ဒုးပမၤယါန့ၣ်, အဝဲမ့ၢ်ထီၣ်ဒီဒီအါတလၢဃီန့ၣ် ကီၢ်လၤဝါန့ၣ် တန့ၢ်ဘၣ်န့ၢ်ဒၣ်ဝဲ တချံတချံတခိၣ် တချံတခိၣ် တချံတခိၣ်. မ့တမ့ၢ်ပဒိၣ်ကန့ၢ်နဟီၣ်ခိၣ်မး, ခွဲဝဲန့ၣ်, အဝဲဒၣ်တိတိဒၣ်မၠီဝဲန့ၣ် မၤန့ၢ်တခီဒ်အလၢန့ၣ်တခီ မၤဘိဝဲဘၣ်, အိ ယဘၣ်ကျီဝဲဒၣ်ယကဲလီၤ, အဆၢလီၤတံၢ်န့ၣ် တိတိထံမၠီဝဲ, တိတိထံမၠီ, နကွၢ်ဖဲန့ၣ်ထံၣ်ကန့ၣ်, အတၢ်အိၣ်လၢဂၤကဲ, အဝဲ မၤန့ၢ်ဝဲထံမၠီန့ၣ်, တၢ်ကဘၣ်အိၣ်ယၤ ယတဲပျးနၤ, လၢန phone ပူၤန့ၣ် အဝဲန download လီၤဝဲဒၣ် message တၢ်ယၤအိၣ်တခါ, အဝဲန့ၣ်နကွဲးလီၤနဟံၣ်နီၣ်ဂံၢ်, နအိၣ်တၢ်လီၢ်တၢ်ကျဲနီၣ်ဂံၢ်န့ၣ် အဝဲ နကွၢ်လီၤန phone အဟီၣ်ခိၣ်ဂီၤနထံၣ်လၢကၠီလီၤ, နဟံၣ်န့ၣ်အိၣ်ပှ့ၤယၤကွဲးပှ့ၤယၤကွဲး, အလဲၢ်အထီအိၣ်ဆံးအါလဲၣ်န့ၣ် နဟီၣ်ခိၣ်န့ၣ်, နထံၣ်ခဲလၢာ်လီၤ. ဟီၣ်ခိၣ်အိၣ်တုၤလၢန့ၣ်, ဟဲက့ၤကလဲၤတၢ်ကအ့ၣ်ဘၣ်နၤ, လၢညါခါန့ၣ် ပှၤဒုးလိာ်သးတတုၤနဟူဘၣ်နီတဘျီဘၣ်. လၢမ့ၢ်ယခူၣ်သးလံ. မ့မ့ၢ်တၢ်စီညီဖါတံၣ်စူၤကခိၣ်အံၣ်လၢဘံၣ်ဘၣ်, မ့မ့ၢ်တၢ်စီညီခိၣ်တအံၣ်လၢဘံၣ်နခိၣ်ဝဲ, ကလီၤမၢ်နတကဲးကဲးဂီၤလၢထါဂီၤထါဂီၤတဘျီဘျီဂီၤလီၤ, နတၢ်န့ၣ်နန့ၢ်လၢကသ့ယၤ, ဒ်လၢဝဲဒၣ်, နတၢ်န့ၣ် လၢခံနဖးဘံၣ်လီၤမးတၢ်န့ၣ်က့ၤတခီဒ်နမၤဃူက့ၤသ့လီၤ, နသူကဒဲန့ၣ်ဒီဒူၣ်ဒီး, ကလီၤဝါန့ၣ်တကဲးကဲးဂီၤလီၤ နမ့ၢ်တၢ်လီၤတံၢ်နမၤကလဲၣ်တကသ့လီၤ, အဝဲဒၣ်ကရၢနကရၢလဲၣ်တကလၢတၢ်ကဒီးတၢ်ကဒုယၤမး, ပှၤကညီဟံၣ်န့ၣ် နကထံၣ်လၢနီၣ်တယၢ် ပှၤကညီနီၣ်တယၢ်န့ၣ် နကွၢ်နတၢ်အံၤမး နတၢ်အံၤ ဒုးလၢညါတပှၤ နန့ၣ်ဒုးလၢဃာ်မး, အဝဲန့ၣ် ပှၤသီက့ဝါဝါ ကဲဝဲဒၣ်ဟီၣ်ခိၣ် သရၣ် ပှၤဘၣ်မူဘၣ်ဒါတဂၤမး, အဝဲဘၣ်ဃးလၢ အဝဲဟးမၤရှဲမၤလ့တဲပျးတဲဘၣ်က့ၤ နဲၣ်လိၤနဲၣ်ကျဲက့ၤ တၢ်မၤဝဲဒၣ် ပှၤတဂၤဝဲ လၢဃီန့ၣ် ဟံၣ်ကစၢ်ဟီၣ်ခိၣ်ကစၢ် လၢဃီန့ၣ်ကဲဝဲဒၣ် mystery ဘၣ်ဃးလၢဟီၣ်ခိၣ်ဟးကွၢ်ဟီၣ်ခိၣ် အတၢ်အိၣ်သး ဒီးကဘၣ်ဆီဘၣ်ဘၣ်ဘၣ်လီၤက့ၤဝဲန့ၣ် ဝဲ ဟံၣ်တဖျၢၣ်အိၣ်ခံဂၤလီၤ မီထိၣ်လွံၢ်ခိၣ်န့ၣ် ဆိကမိၣ်မၤသးယါလီၤ ဒီပုၢ်ဒီဝဲၢ်န့ၣ် အဝဲထိၣ်ဝံၤဘုၣ်ဝဲသီသွါလီၤအံၤ ဆါက့ၤဝဲလၢအဒံၣ်မး လဲၤဆါက့ၤလၢအဒံၣ်န့ၣ် ခံဖျၢၣ်ယဲၢ်ဘး ခံဖျၢၣ်ယဲၢ်ဘးမးဒံၣ် အဝဲပှၤကိးလၢ ကၠဲးကၠီမး ကၠဲးကၠီ လၢ ကၠဲးကၠီ မ့မ့ၢ်လၢယိၤကီၢ်န့ၣ် ပာ်လီၤသးဒီးတၢ်ဂီၤဧါ ကိၢ်ဧါ တၢ်ဆ့ထံဧါ အ့ၣ်ဒီးပျးနမဲာ်ကဲး အ့ၣ်ဒီးပျးနမဲာ်ကဲး OK ဒီပုၢ်ဒီဝဲၢ် ပတဲသီကး အလၢယကဲဘီအိၣ်ဒံး လၢဒံးဘၣ် ပတၢ်ဂ့ၢ်တၢ်ကျိၤတဝံၤဒံးဘၣ် တကတၢၢ်ဒံးဘၣ် ဘၣ်က့ၤကွၢ်လၢယကဲဘီတၢ်မနုၤအိၣ်လဲၣ်န့ၣ် အဝဲဘၣ်ဃးလၢပှၤကညီတၢ်အီၣ်ဟဲလၢကီၢ်သူလ့ၤဘၣ် ဟဲလၢကီၢ်သူလ့ၤ နုာ်လၢအကၠိကမီၤ နုာ်လၢအကၠိကမီၤ ဘၣ်ဃးလၢတၢ်အီၣ်တၢ်အီန့ၣ် ပှၤ အါတက့ၢ်ပှၤခရံာ်ဖိတဲဝဲဒ်လဲၣ် တၢ်ဆိၣ်ဂ့ၤ တၢ်ဆိၣ်ဂ့ၤ တၢ်ဆိၣ်ဂ့ၤဒီးဟီၣ်ကံတဘိမဟါဂ့ၤ ပှၤလဲၤကွဲဒီးဟီၣ်ကံတဘိ မဟါဂ့ၤန့ၣ်မး အဝဲအိၣ်ပှံၤပျၢ်လဲၣ် ဘၣ်ပျၢ်ဆံညါဂၤ အပျၢ် 10 ဘျဲၣ် အပျၢ် 10 ဘျဲၣ် ပျၢ် ဘၣ်ထီၣ် ဘၣ်ထီၣ်ဒီး အဝဲယမၤဃူအဂ့ၤနီၤ ကီၢ်တခါန့ၣ် အိၣ်လၢကစၢၢ်တကဲးလိၤမး ကစၢ်ဖျးက့ၤ, ဖျးက့ၤဝံၤဒီးခူၣ်က့ၤဝဲဒီးဘလံစၢ် ထုးဝဲလၢာ်သ့ၣ်, အဃိန့ၣ်ကဲထီၣ်က့ၤတၢ်ပၢၢ်တစဲးတစဲး. အံၤန့ၣ်ပှၤတဂၤအံၤ အအိၣ်န့ၣ်ဟးခးပှၤတၢ်န့ၣ်, ယဘၣ်တဲမၤမၤလီၤ မၤမၤဘၣ်ဒိပှၤတၢ်တဂ့ၤ ပှၤတၢ်တဂ့ၤန့ၣ်, ထဲယတဲန့ၣ်မးန့ၣ် လဲၤခးပှၤတၢ်န့ၣ်ဒံး ခံဒုသၢဒုလွံၢ်ဒုဒံး, အဃိန့ၣ် လူန့ၣ်တဒုဒိၣ်ဖဲလဲၣ်သ့ၣ်ညါပံဝဲ, သ့ၣ်ကပၤ ပှၤဝဲယဘၣ်တဲပလီၢ်တၢ်တၢ်လီၤ, ပာ်သ့ဒံး, ဒီပုၢ်ဒီဝဲၢ် ပတဲသကိးပထံၣ်လိာ်သကိး ပဒုးသ့ၣ်ညါသကိးဘၣ်ဃးလၢပတံၤစူၤကါ, အဝဲဟံးဃီတၢ်အိၣ်သး, အီၣ်မၤညါဟီၣ်က့ၤတၢ်ဂ့ၢ်တကျိၤထဲလီၤန့ၣ်, bye bye.